ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤဒုး အဝဲ ဖါတံၢ်န့ၢ်ကလီ ဟ့ၣ်ကလီဒုး ဟဲလီၤကဒီးလၢအသီတဘျီကဒီးလံ. ဒီး ခီဖျိလၢတၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢပဒိးန့ၢ်ဘၣ်အီၤခဲအံၤတဘျီကဒီးအခိၣ်ဃိဒီး ပအဲၣ်ဒိးနီၤလီၤခီလီၤ ဒီးတတဲန့ၢ်ကဒီးလိာ်သးဘၣ်ဃးဝဲဒၣ် ကဲသိးယတဲဝဲဒၣ်လံာ်တဘ့ၣ်လီၤနီၤ. ဒီးယစံးဘျုးဘၣ်ပှၤကိးဂၤဒဲးလၢ comment လီၤဝဲလံာ်တဘ့ၣ်အံၤနီၤ, လၢယနီၢ်ဆံးခါပူၤကွံာ် 10 အဝဲအနံၣ် 20 နီၤ, မ့ၢ်ယမၤလိဘၣ်လၢပှဲၤတီၤလၢယနၢ်တပၢၢ်ဘၣ်နီၤ, ပှၤတဂၤ comment လီၤဝဲ မ့ၢ်ဝဲဒၣ်ပှၤယဲၢ်တီၤအလံာ်နီၤ. ဒီးလံာ်တဘ့ၣ်အဃိန့ၣ် မ့ၢ်ဘၣ်တဲလၢကီၢ်အမဲရကၤပူၤဒုး လၢပှၤကညီကျိာ်လၢနဃုတဘၣ်ဘၣ်နီၤ. အခိၣ်ဃိဒီး ပသ့ၣ်ညါလၢသုဝဲ သုကဲပှၤကၠိဖိဒုး သုကမၤလိဘၣ်လီၤ. ဒီးပှၤလၢအတမ့ၢ်ပှၤကၠိဖိဘၣ်သ့ၣ်တဖၣ်ဒီး တမၤလိဘၣ်ဘၣ်နီၤ. အခိၣ်ဃိဒီးတသ့ၣ်ညါစ့ၢ်ကီးဝဲဘၣ်နီၤ. အခိၣ်ဃိန့ၣ်ဒီး ပှၤလၢအမၤလိဘၣ်ဝဲဒုး ယမဲာ်ဖးဒုး အဝဲသ့ၣ်ကသ့ၣ်နီၣ်ဝဲလီၤ. ဒီးဘၣ်ဆၣ်သနာ်က့ဒီး နထီၣ်တီအါကွ့ၢ်ကွ့ၢ်ဒီးနသးပ့ၤနီၣ်လၢလီၢ်ခံ ကွ့ၢ်ကွ့ၢ်က့လီၤနီၤ. အခိၣ်ဃိဒီးဒ်လဲၣ်ဒ်လီၢ်ဝဲ သုမ့ၢ်မၤလိဘၣ်တ့ၢ် ဒီးသုမ့ၢ်သ့ၣ်နီၣ်တ့ၢ်တနီၤလံဒီး ယဖးကဒီးဒီးခဲတဘျီဒီး သုမ့ၢ်ဒိကနၣ်ဒီးကဲထီၣ်ဝဲဒၣ်လၢတၢ်ဒုးသ့ၣ်နီၣ်သုယါနီၤ. အခိၣ်ဃိဒ်လဲၣ်ဒ်လီၢ်ဂီၤအံၤနီၤ အဝဲအံၤမ့ၢ်ဝဲဒၣ် ပပှၤကလုာ်ပခိၣ်ပနၢ်လၢခံလၢပျၢၤသ့ၣ်တဖၣ် အကူၣ်ဘၣ်ကူၣ်သ့သ့ၣ်တဖၣ်ကွဲးတ့ၢ်ဝဲဒ်သိးပကမၤလိဘၣ်လၢ အဝဲကၠိပူၤတီၤပူၤအဂီၢ်နီၤ. အဃိန့ၣ် အဝဲသ့ၣ်ကွဲးတ့ၢ်ပာ်ဝဲန့ၣ် ပှၤမၢလီၤတ့ၢ် ပာ်လီၤတ့ၢ်န့ၢ်ဝဲပှၤနီၤ. အခိၣ်ဃိန့ၣ်ဒီး ပကဖးဒိကနၣ်စၢ်ကွၢ်ယၤ ပတၢ်ခါအံၤ မ့ၢ်တဝံၤဒီးဘၣ်ဒီး ပကဖးတုၤလၢအဝံၤလီၤနီၤ. တဘျီစဲးဘျီစဲးမး အဝဲ ဖးဒိကနၣ်သကိးဒ်အံၤနီၤ. အဃိန့ၣ်ခဲအံၤန့ၣ် ယကဖး ယကစဲးဖးလီၤလၢအသီတကုၢ်လီၤနီၤ. စးထီၣ်ဝဲဖဲအဝဲဒုး ပှၤကညီ အဝဲ အီၣ်ဝဲဒၣ်မူဒ့မူပျီသ့ၣ်နီၤ. အခိၣ်ဃိန့ၣ်ဒီးခဲအံၤန့ၣ် ပကလဲၤဒီးလၢအသီတတီၤကဒီးနီၤ. ဖဲအံၤန့ၣ် လၢအသီတတီၤန့ၣ် တုၤနုၤတဘျီစံးလိာ်အသးဒ်အံၤ, ဂ့ၤတက့ၢ်လၢပဘၣ်နီၤဖးသလံးဟုသးအမုၢ်တဖၣ်အံၤဒီး ဒုးကဲထီၣ်လၢပတၢ်ဒၣ်ဝဲတဂၤဒီးတဂၤစုာ်စုာ်လီၤ. ဒ်န့ၣ်အသိး နီၤဖးဝဲသလံးဟုသးအမုၢ်တဖၣ်လၢအသကိးဒၣ်ဝဲအကျါလီၤ. တၢ်မၤအသးဒ်အံၤဝံၤအလီၢ်ခံ, ပှၤလၢအဝဲသ့ၣ်အကျါလၢတၢ်သိၣ်တၢ်သီတအိၣ်ဘၣ်လၢအပူၤတဂၤန့ၣ်, ဘၣ်ယိၣ်ဝဲလၢတၢ်နီၤဟ့ၣ်လီၤအသလံးဟုသးအမုၢ်တဖၣ်တလၢတပှဲၤဘၣ်လၢအဂီၢ်အဃိ, ဟုၣ်န့ၢ်ဝဲပှၤဂၤအတၢ်လီၤ. ဟုၣ်တၢ်တဘျီဒီးတဘျီန့ၣ် ပှၤဒုးပလီၢ်အီၤလၢ အသုတဟုၣ်လၢၤတၢ်တဂ့ၤ, မ့မ့ၢ်တုၤအဟုၣ်တၢ်သၢဘျီတဘျီန့ၣ် တၢ်ဖျ့အီၤတီၢ်အီၤလီၤ. စးထီၣ်လၢအခါဖဲန့ၣ် တၢ်ဟုၣ်တၢ်, တၢ်တတီတလိၤ, ဒီးတၢ်စံၣ်ညီၣ်လီၤတၢ်ကမၣ်လၢပှၤအၢတဖၣ်အဖီခိၣ်အိၣ်ထီၣ်ဝဲလီၤ. ပှၤဟီၣ်ခိၣ်ဖိအဆိကတၢၢ်တဖၣ် အိၣ်ဖှိၣ်ရိဖှိၣ်ဒီး ကူၣ်ထီၣ်ဖးလီၤဝဲဒ်အံၤလီၤ. အခါခဲအံၤ မ့ၢ်လၢတၢ်အၢတၢ်သီအခ့အခါဟဲတုၤလံအဃိ, မ်ပကဃုထၢထီၣ်ပှၤလၢအတီအလိၤ, ဒီးအပျံၤယွၤလၢအကအိၣ်ဒၣ်ဝဲဒီးအမံၤ, ဒီးတၢ်စိတၢ်ကမီၤလၢအမ့ၢ်ပှၤပၢတၢ်တဂၤ, ဒ်သိးပှၤလၢအကြၢးဘၣ်တၢ်စံးအၢအီၤတဖၣ်န့ၣ် ကစံၣ်ညီၣ်ဒီးကဒုးဘၣ်အီၤလၢတၢ်စံးအၢ, ပှၤလၢအကြၢးဘၣ်တၢ်နီထီၣ်ကွံာ်အီၤတဖၣ် ကဘၣ်တၢ်နီထီၣ်ကွံာ်အီၤဒီး ပကဘၣ်ဟ့ၣ်လီၤအီၤလၢသလံးဟုသးဆံးစဲၣ်ပူတပူလီၤ. အဝဲသ့ၣ်အၢၣ်လီၤဝဲဒီး ဃ့ကညးဝဲ, ဃ့ကညးဝဲဖယါလီစီၤကီဒမးလၢအမ့ၢ်ပှၤဂ့ၤလီၤဆီဒီး လၢပှဲၤဝဲဒီးတၢ်လၤကပီၤဒီးတၢ်စိတၢ်ကမီၤ, ဒီးတၢ်ဒုးကဲထီၣ်ဝဲစီၤပၤ, ဒီးယုၢ်ဝဲအမံၤလၢ မဟါသမၤဒၤလီၤ. လၢတၢ်စံၣ်စိၤတဲစိၤအပူၤန့ၣ် ဖျါဝဲလၢစီၤပၤမဟါသမၤဒၤတဂၤအံၤ ပၢတၢ်အနံၣ်လၢအသံၣ်ခုၣ်ဒ်ပစံးတၢ်အသိးအနံၣ်တဖၣ်လၢပဒွးအီၤတဘၣ်, ဒီးလၢအဝဲအတၢ်ပၢတပတီၢ်အံၤ စီၤပၤပၢတၢ်လၢအလီၢ် 28 ဂၤဖဲ မီၤလး ဒီးကိးသၣ်အူလၢၢ်အပူၤလီၤ. လၢခံတပတီၢ်န့ၣ် စီၤပၤပၢတၢ် 56 ဂၤ လၢအယူးစးပူရးလီၤ. မၤကဒီးတပတီၢ် စီၤပၤပၢတၢ် 60 ဂၤ ဖဲကီၢ်ဘါယၤနသံၣ်အပူၤလီၤ. ဘါယၤနသံၣ်အပူၤလီၤ. မၤကဒီးတပတီၢ်, မၤကဒီးတပတီၢ် စီၤပၤ 8400 ဂၤ ပၢတၢ်ဖဲ ကးပံၣ်လဂူာ် လၢအမ့ၢ်စီၤကီဒမးအထံ လိၣ်ကီၢ်ပူၤန့ၣ်လီၤ. မၤကဒီးတပတီၢ်စီၤပၤ 36 ဂၤပၢတၢ်ဖဲ ကီၢ်ဟၤလံပူရၤအပူၤလီၤ. တၢ်ပၢအပတီၢ်အိၣ်စ့ၢ်ကီးလၢ ခံအါပတီၢ်လၢကီၢ်ဖိအါဘ့ၣ်အပူၤ လၢအအိၣ်လၢ ကီၢ်အ့ဒံယါအပူၤတဖၣ် လၢအပၢဘၣ်ဝဲလၢအနံၣ်တဘျုးကကွဲၢ်အပူၤန့ၣ်လီၤ. အဝဲအံၤ မ့ၢ်တၢ်ဂ့ၢ်ဖုၣ်ကိာ်ဖိလၢ မဟါယၤစဝ့ၤတၢတကထူၣ်အပူၤလီၤ. မဟါယၤစဝ့ၤခံတကထူၣ်အပူၤန့ၣ် စးထီၣ်ဝဲဒ်အံၤ, ဖဲတၢတကထူၣ်အပူၤန့ၣ် ပတဲဖျါ ထီၣ်တၢ်စံၣ်စိၤတဲစိၤဘၣ်ဃးဒီး စီၤပၤတဖၣ် စးထီၣ်ပၢတၢ်တစိၤဘၣ်တစိၤ လၢမဟါသမဒၤ တုၤလီၤလၢ ကစၢ်စီၤကီတမးအစိၤဒီး စီၤပၤပၢတၢ်ခဲလၢာ်အိၣ်ဝဲ 3565 ဂၤလီၤ. ဖဲခံတကထူၣ်အံၤအပူၤန့ၣ် ပကတဲဖျါထီၣ်ထဲတၢ်စံၣ်စိၤတဲစိၤဘၣ်ဃးဒီးစီၤပၤ 30 ဂၤ စးထီၣ်လၢစီၤပၤပံမၤသရၤ တုၤလၢစီၤပၤတမၤသီကး အစိၤဂိၤလီၤ. လၢလံာ်တကထူၣ်အံၤအပူၤန့ၣ် ကွဲးဖျါဝဲတၢ်ဂ့ၢ်ဖးထီလၢအဘၣ်ဃး စီၤပၤတမၤသီကးန့ၣ် မ့ၢ်ပှၤလၢအမၤစၢၤဘူဒၤအတၢ်ဘူၣ်တၢ်ဘါဖးဒိၣ်တဂၤ, ဒီးမ့ၢ်ပှၤလၢအသူၣ်ထီၣ်ဒီး မၤဆူၣ်ထီၣ်ပှၤဘါဘူဒၤဖိအတၢ်အိၣ်ဖှိၣ်တဖၣ်တဂၤလီၤ. ဒီးအတၢ်စံၣ်စိၤတဲစိၤလၢလံာ်တကထူၣ်အံၤအပူၤန့ၣ် ကတၢၢ်ဝဲလၢစီၤပၤတဂၤအံၤ အတၢ်သံအဂ့ၢ်န့ၣ်လီၤ. မဟါယၤစဝ့ၣ်သၢတကထူၣ်န့ၣ် စးထီၣ်ဝဲလိၤလိၤတဘျီဃီလၢ ပယီၤအစီၤပၤတဖၣ်အဂ့ၢ် ဒ်အဖျါဖုၣ်ကိာ်ဖိဒ်အဖီလာ်အံၤအသိးလီၤ. ပတဲဖျါ မရၤမးအစီၤပၤတဖၣ်လၢ ကီၢ်တကီဖးဒိၣ်တဘ့ၣ်အံၤအပူၤ, ကယဲၢ်မ့ၢ်စီၤပၤခဲလၢာ်လၢအပၢတၢ်လၢ ကီၢ်တဘ့ၣ်အံၤအပူၤတဖၣ် ထူအထံးဒီးတၢ်ဒုးကဲထီၣ်တၢ်ဘူၣ်ထူဘါယွၤဒီးတၢ်ဘူၣ်တၢ်ဘါဒိၣ်ထီၣ်လဲၢ်ထီၣ်အဂ့ၢ်လၢ မရၤမးအထံအကီၢ်ပူၤ လၢမရၤမးအစီၤပၤတဖၣ်အတၢ်ပၢအဖီလာ်န့ၣ်လီၤ. Mr. Max Mahor အလံာ်ကွဲးဘၣ်ဃးပှၤကညီအဂ့ၢ် The Karen of the Golden Chasm န့ၣ်စံးဝဲ ပယီၤအယၤစဝ့ၣ်တဖၣ်အံၤ ကွဲးဝဲဒၣ်သ့သ့ဘၣ်ဘၣ်ဒီးဂ့ၤမးလီၤ. ဘၣ်ဆၣ်ဒီးလၢတၢ်ကွၢ်ဆိကမိၣ်ပှၤတကလုာ်ဒီးတကလုာ်လီၤဆီလိာ်အသး ဒ်လဲၣ်အဂ့ၢ်န့ၣ် မ့ၢ်တၢ်ဒုးနၢ်ပၢၢ်ကမၣ်ပှၤဒီးအဘျုးတအိၣ်ဘၣ်လီၤ. လီၤဆီဒၣ်တၢ် တၢ်ဂ့ၢ်လၢအဝဲသ့ၣ်လီၤစၢၤလၢ မတၤတကလုာ်မ့ၢ်ဂ့ၤ, ဖဲအဟဲနုာ်လီၤဆူကီၢ်ပယီၤလၢအအိၣ်ဝဲခဲအံၤတဘ့ၣ်အပူၤန့ၣ် မ့ၢ်အဟဲဝဲကျဲလၢလဲၣ်လၢလဲၣ်မ့ၢ်ဂ့ၤ တကွဲးဖျါဝဲဘၣ်. ဒီးဖဲကဘျံးပၢ် 26 န့ၣ်စံးဝဲ, ပယီၤအတၢ်စံၣ်စိၤတဲစိၤန့ၣ် တမၤစၢၤပှၤလၢတၢ်ဂ့ၢ်ဘၣ်ဃးဒီးပှၤကညီတဖၣ်ဘၣ်. ဒ်ပစံးတၢ်အသိး တကွဲးဖျါပှၤကညီအဂ့ၢ်နီတပူၤနီတတီၤဘၣ်ဒီး ဘၣ်ကွဲးပှၤကညီအဂ့ၢ်နီတပူၤနီတတီၤဘၣ် မၤကဒီးဖဲ Mr. ကၠံအံၣ်ဟးဘ့ၣ် အလံာ်ကီၢ်ပယီၤအတၢ်စံၣ်စိၤတဲစိၤအပူၤ ဖဲကဘျံးပၢ်ဃုဒီးနွံန့ၣ်စံးဝဲ, ပယီၤစံးလီၤအသးလၢအဘၣ်ဃးဒီး ပှၤမကိလံအါအဒူၣ်လီၤ. ဘၣ်ဆၣ်ပမ့ၢ်ကွၢ်အတၢ်စံၣ်စိၤတဲစိၤဒီး တၢ်စံၣ်တဲစိၤဒီးတဟဲလီၤဝဲလၢကီၢ်စံၣ်တခီဘၣ်. မ့မ့ၢ်ဟဲလီၤဝဲလၢကီၢ်အ့ဒံယါတခီလီၤ. အတၢ်ကွဲးနီၣ်ကွဲးဃါဘၣ်ဃးဒီးတၢ်စံၣ်စိၤတဲစိၤန့ၣ် ဖျါဝဲလၢအလီၤစၢၤလၢစီၤကီတမးအဒူၣ်အထၢဒီး အိၣ်ဝဲလၢကီၢ်အ့ဒံယါတခီလီၤ. အတၢ်ဃဲၤတဖၣ်ဒၣ်လဲာ်န့ၣ် အါတက့ၢ်မ့ၢ်ဒၣ်ထဲပှၤဟံၤဒူးဖိအတၢ်ဃဲၤလီၤ. အဝ့ၢ်တဖၣ်အါတက့ၢ်အမံၤအိၣ်ဝဲခံယုၢ် ဒ်ပစံးတၢ်အသိး ကီၤလၤသူတယုၢ်, ကီၤလၤသူတယုၢ် vernacular လီၤ. မံၤကီၤလၤသူတယုၢ်န့ၣ် မ့ၢ်ဒၣ်မံၤလၢပှၤကီၤလၤသူဖိလၢအနုာ်လီၤဆူကီၢ်တဘ့ၣ်အံၤအပူၤတဖၣ် ယုၢ်န့ၢ်ဝဲအမံၤလီၤ. ဒ်ပစံးတၢ်အသိး အူစၣ်မ့ၢ်ဝ့ၢ် ပကိအမံၤလီၢ်လံၤလၢအခီၣ်ထံးမ့ၢ်ဝဲ အိရံစၣ်န့ၣ်လီၤ. ဒီးဝ့ၢ်ပကိန့ၣ်မ့ၢ်ပှၤအိၣ်လၢအိရံစၣ်တဖၣ်ဟဲအိၣ်ဆိလၢညါဒီးဘှီထီၣ်ဝဲလီၤ. ပှၤလၢအဃဲၤပယီၤအတၢ်စံၣ်စိၤတဲစိၤဘၣ်န့ၣ် မ့ၢ်ဒၣ်ပှၤကိၤလၤသူဖိလၢအဖးလံာ်ကွဲးလံာ်သ့ဒီး လၢအနုာ်လီၤဆူကီၢ်အံၤအပူၤဒီးပၢဘၣ်အီၤတဖၣ်န့ၣ်လီၤ. ပှၤကညီဖိတဖၣ်နုာ်လီၤအိၣ်သကုၤဆးဒးလၢကီၢ်ပယီၤအပူၤလၢ 2702 နံၣ် ချါနး 1122 တုၤ 550 တုၤ 272 ဝံၤအလီၢ်ခံ ကိၤလၤသူအိၣ်လၢ အီၣ်ဖဲကီၢ်အံၤဒံယါအပူၤတဖၣ် ခီဂာ်ဃီၤကီၢ်အါစၢ်ဝံၤဒီး နုာ်လီၤဆူကီၢ်ပယီၤထးခီအပူၤလၢကလံၤစိးမုၢ်နုာ်တခီအခါဖဲ ခါနး 850 နံၣ် ဒီးအိၣ်ဝဲဆိးဝဲလၢယိၤဒီးပှၤကညီအကစူးကတ့ၢ်လီၤ. အဝဲသ့ၣ်မ့ၢ်ပှၤမၤပနံာ်တၢ်ကၤဖိဒီး တုၤမ့ၢ်အအိၣ်ယံာ်ယံာ်ဒီး ထီၣ်ဖိန့ၢ်မါလၢယိၤမုၣ်, ပှၤကညီမုၣ်, ဒီးအဖိတဖၣ်ကဲထီၣ်လၢယိၤကးပြါဒီးပှၤကညီကးပြါလီၤ. အဝဲသ့ၣ်အိၣ်စူၤအိၣ်ရိဖဲတၢ်လီၢ်တယံၤတဘူးဘၣ်ဒီး ဝ့ၢ်ဃဲဝါဒီး ဆါတၢ်ပှ့ၤတၢ်လၢယိၤဒီးပှၤကညီအကျါလီၤ. တၢ်လီၢ်လၢအဝဲသ့ၣ်အိၣ်ဝဲန့ၣ် ယိၤတဖၣ်ကိးဝဲလၢ သုးကီး, ဒီးတုၤမ့ၢ်အအိၣ်ယံၤထီၣ်ဒီး ပှၤအါထီၣ်ဝဲဒီး တၢ်အိၣ်တၢ်ဆိးလၢဝ့ၢ်ဃဲဝါဒီးသုးကီးအဘၢၣ်စၢၤန့ၣ် ပှဲၤထီၣ်ဝဲလီၤ. ဒ်န့ၣ်အသိး တုၤမ့ၢ်ကီၤလၤသူတဖၣ် ဂုၤထီၣ်ပသီထီၣ်ဒီး ကဲဒိၣ်ကဲထီထီၣ်န့ၣ် ဂုာ်န့ၢ်ပှၤကညီအတၢ်အိၣ်တၢ်ဆိးအလီၢ်ဒီး ပှၤကညီတဖၣ်ဒ်အတအဲၣ်တၢ်စံးအါကတိၤအါအသိး သုးအသးဆူဝ့ၢ်အကပိာ်ကပၤဒီး ယံၤထီၣ်ဒီးဝ့ၢ်ဃဲဝါန့ၣ် ကဲထီၣ်လၢကီၤလၤသူအဝ့ၢ်ဒီး တၢ်ကိးက့ၤအမံၤလၢ သုးကီးဒီးပယီၤဖိတဖၣ်ကိးဝဲလၢတပံၣ်တကျါအဃိကိးဝဲလၢတကီ တုၤမုၢ်မဆါတနံၤအံၤလီၤ. ဝ့ၢ်ဃဲဝါန့ၣ် တၢ်ကိးက့ၤလၢတကီအဂ့ၢ်န့ၣ် ကွၢ်လၢလံာ်အဆၢ 28 တက့ၢ်. အဝဲအံၤန့ၣ် အဝဲ ပှၤပယီၤဖိနုာ်လီၤဆူကီၢ်ပယီၤပူၤအဂ့ၢ်ဒုး အဝဲကတၢၢ်ဝဲဖဲဖဲအံၤလီၤ. အဃိန့ၣ်ဒ်ပဖးနၢ်ဟူဘၣ်လိာ်သးအသိးဒီး သုကနၢ်ဟူဘၣ်ဒီး သုကသ့ၣ်နီၣ်ထီၣ်ဘၣ်လီၤ ဒီးသုကသ့ၣ်ညါအါထီၣ်တစဲးတမှဲးနီၤ. အဃိဃိန့ၣ်ဒီး ဒ်လဲၣ်ဒ်လဲၣ်ဂီၤအံၤ ခီဖျိတၢ်ဆၢကတီၢ်အိၣ်ဒံးအဃိဃိ ပကဖးဒီးဆူညါတခါလီၤနီၤ. ပှၤတလၢၤဖိနုာ်လီၤဆူကီၢ်ပယီၤပူၤအဂ့ၢ်နီၤ. ပှၤတလၢၤဖိနုာ်လီၤဆူကီၢ်ပယီၤပူၤအဂ့ၢ်, လၢကီၢ်ပယီၤထးခီန့ၣ် ကီၤလၤသူတဖၣ်ဟဲလၢခိတခီ, နုာ်လီၤဝဲဆူကီၢ်အစၣ်ဝံၤဒီး နုာ်လီၤကဒီးဝဲဆူကီၢ်ပယီၤအပူၤလီၤ. မ့မ့ၢ်လၢကီၢ်ပယီၤလးခီအံၤ ကီၤလၤသူတဖၣ်ဟဲဝဲလၢ ကီၢ်အိၣ်ရံစၣ်, ဟဲတရံးဝဲလၢ ပီၣ်လဲၣ်ကၢၢ်ခိၣ်တဆီတဆီဒီး နုာ်လီၤဝဲဆူကီၢ်ပယီၤအပူၤတကျဲကျဲဒီး တၢ်ဆၢကတီၢ်လၢကီၤလၤသူနုာ်လီၤလၢကီၢ်ပယီၤထးခီအမဲာ်ညါတစဲးန့ၣ်လီၤ. ဝ့ၢ်သထူၣ်ပံၣ်ပကိတကူၣ် ဒီးဝ့ၢ်အိၣ်လၢရခၢၣ်ကီၢ်တဖၣ်န့ၣ် အါတက့ၢ်ပှၤအိၣ်ဝဲတဖၣ်န့ၣ် မ့ၢ်ပှၤကိၤလၤသူဖိလၢအမ့ၢ်ပှၤထံဂၤကီၢ်ဂၤဖိတဖၣ်လၢ အနုာ်လီၤအိၣ်ဝဲဆိးဝဲဖဲ ဝ့ၢ်တဖျၢၣ်အံၤအပူၤလီၤ. ပမ့ၢ်တဲအတီန့ၣ် ပှၤတလၢၤစံးတၢ်န့ၣ် မ့ၢ်ဒၣ်ကိၤလၤသူတလံၣ်ကနၣ် မ့တမ့ၢ် ထဲလကူး လၢအမ့ၢ်ပှၤလၢအအိၣ်ဝဲဆိးဝဲဒီး ဟဲလၢကီၢ်အိရံစၣ် အိၣ်ဖဲပီၣ်လဲၣ်အကၢၢ်ခိၣ်န့ၣ်လီၤ. အဝဲသ့ၣ်တဖၣ်တ့ထီၣ်ဃိၣ်ဒ်သိးဒီး စွ့တကူး အိၣ်လၢတကူၣ်, စွ့မီၢ်တီၢ် အိၣ်လၢပကိဒီး စွ့စါယၤ အိၣ်လၢသထူၣ်တဖၣ်အံၤ ဖျါဝဲလၢအဘၣ်တၢ်တ့အီၤတချုးခရံာ်နံၣ်အိၣ်ထီၣ်ဒံးဘၣ်အခါန့ၣ်လီၤ. ပှၤတဖၣ်အံၤ ဟဲကိးဃုာ်စ့ၢ်ကီးအသရၣ် ဒ်ပှၤဆံတံၢ်ကိၤလၤသူသ့ၣ်တဖၣ်ဟဲကိးဃုာ်ဝဲအသိးန့ၣ်လီၤ. ဒီးဒုးကဲထီၣ်ဘူၣ်ဒးအတၢ်ဘူၣ်တၢ်ဘါလၢခူပူၤဝ့ၢ်ပူၤလီၤ. ဒီးပှၤပၢထံပၢကီၢ်တဖၣ်န့ၣ် အါတက့ၢ်မ့ၢ်ပှၤကလုာ်အဂၤ ဒီးဘါဘူၣ်ဒၣ်အတၢ်ဘူၣ်တၢ်ဘါလီၤ. တူၢ်တပီၢ်လၢအမ့ၢ် ပၠူၣ်အစီၤပၤတဂၤန့ၣ် တၢ်စံးဝဲလၢ ဘါဟံဒူၣ်အတၢ်ဘါ စံးဘၣ်အံစံး စံးဘၣ်အံစံးလီၤ. နာ်သက့ပှၤအိၣ်လၢခူဝ့ၢ်အချၢတဖၣ်န့ၣ် ဘါဒၣ်ဝဲအကစၢ်လၢအဘါညီနုၢ်ဝဲ ကီတဘါဘူၣ်ဒၣ်အတၢ်ဘူၣ်တၢ်ဘါဘၣ်. ကိးလးသူတဖၣ်ကိးကီၢ်ပယီၤထးခီလၢ စူနၣ်ပြါတၢ်, ဒီးကီၢ်ပယီၤလၤခီလၢ ရၤမညၣ်တဲာ်စးလီၤ. Mister တၢ်ပၢလၢယုၢ်, တၢ်ပၢလၢယုၢ်ဟးတၢၢ် ကွဲးတၢ်လၢပှၤတလၢၤဖိအဂ့ၢ်လၢလံာ်သံၣ်အံၣ်ပံရံအဲၣ်ကစဲး ကစဲး တံၤအၢအီပ India, တံၤအၢအီပ India ဖဲ1885 နံၣ် အပူၤ ဖဲကဘျံးပၢ် 182 နံၣ် စံးဝဲ, အခါခဲအံၤ တၢ်အၢၣ်လီၤသကိးဝဲ ပှၤအဒူၣ်လၢအအိၣ်ဝဲလၢကီၢ်အံၤအပူၤလၢ ပတသ့ၣ်ညါဘၣ်. မ့ၢ်အဟဲလီၤ, မ့ၢ်အဟဲနုာ်လီၤဝဲဆူကီၢ်အံၤအပူၤလၢလဲၣ်လၢလဲၣ်န့ၣ် မ့ၢ်ဝဲပှၤတလၢၤဖိ ဒ်ပှၤပယီၤဖိကိးဝဲအသိး, မ့တမ့ၢ်ပှၤမိၢ်ဖိဒ်အဝဲသ့ၣ်အနီၢ်ကစၢ်ဒၣ်ဝဲကိးလီၤအသးအသိးလီၤ. ပှၤတကလုာ်အံၤ မ့ၢ်ပှၤအိၣ်ဝဲဆိးဝဲလၢကီၢ်ပူၤအယံၤကတၢၢ်ဒီး မ့ၢ်ပှၤထံဖိကီၢ်ဖိလၢကီၢ်တဘ့ၣ်အံၤအပူၤလီၤ. တချုးခရံာ်အနံၣ်တဘျုးကယၤအခါန့ၣ် ပှၤလၢအဘၣ်ဃး တြံၤပံတံအါအဒူၣ် အိၣ်လၢကီၢ်အ့ဒံယါတဖၣ်ဟဲဆူ သူၣ်ဂူၢ်နးပူၣ်မံး မ့တမ့ၢ် ရၤမါနံယၤ ဒ်အခါဖဲန့ၣ် တၢ်လီၢ်လၢအအိၣ်လၢအ့ဒံ အိၣ်လၢအ့ယၤဝၤဒံး စံၣ်တဲၤဒီး သးလွံၢ်အထံကျိအထၣ်တဖၣ် တၢ်ယုၢ်ဝဲအမံၤ တၢ်ယုၢ်ဝဲအမံၤအသိး ဒ်သိးအကမၤပနံာ်တၢ်ကၤတၢ်အဂီၢ်န့ၣ်လီၤ. အဝဲသ့ၣ်ထံၣ်ပှၤအရၢၢ်အစၢၢ်အံၤ မ့ၢ်ဝဲပှၤမိၢ်ဖိလီၤ. ဘၣ်ဆၣ်ပှၤတဖၣ်အံၤ တၢ်ကိးက့ၤအမံၤလၢတလၢၤ လၢအမ့ၢ်မံၤလီၤစၢၤလၢပှၤတလံၣ်ကနၣ်ဖိ လၢအဟဲလၢကီၢ်တလံၣ်ကနၣ်လၢပျၢၤဒီး လၢအခီဂာ်ပီၣ်လဲၣ်ဒီးနုာ်လီၤအိၣ်လၢအကျါတဖၣ်လီၤ. ဒီးကယဲၢ်မ့ၢ်ပှၤမိၢ်ဖိတဖၣ်န့ၣ် တၢ်ကိးအီၤလၢ တလၢၤခဲလၢာ်လီၤ. ဒ်ပစံးတၢ်အသိး တလၢၤန့ၣ် ကဲထီၣ်ဝဲဒၣ်လၢတၢ်ကတိၤတလံၣ်ကနၣ်န့ၣ်လီၤ. မၤကဒီးစၢၢ်စ့ၣ် ကွံစကီးအလံာ်ဘၢမၣ် ဘၢမၣ်အပူၤ ဖဲကဘျံးပၢ်16 န့ၣ်စံးဝဲ, မံၤတလၢၤတဘီအံၤ အိၣ်ဖျါထီၣ်ဝဲလၢအမံၤ မိၢ်အလီၢ်လီၤ. မံၤတလၢၤဟဲကဲထီၣ်ဝဲလၢ ကလံၣ်ကၣ် မ့တမ့ၢ်တလံၣ်ကနၣ် လၢပှၤတလၢၤဖိအၢၣ်လီၤဝဲန့ၣ်လီၤ. ဖဲကဘျံးပၢ် 21 န့ၣ် စံးကဒီးဝဲ, ပယီၤအခီၣ်ထံးခီၣ်ဘိတနီၤနီၤ ဘၣ်တဘၣ်အါတက့ၢ် ဟဲလီၤဝဲလၢ ဟံးမၤလယၤတခီလီၤ. ဒီးလၢအကိးလီၤအသးလၢ Brahma တမ့ၢ်တၢ်ကလီကလီဘၣ်. မ့မ့ၢ်ပာ်ကဲဝဲဒ်အမ့ၢ်တၢ်ကိးလီၤအသးနီၢ်နီၢ်လၢမုၢ်မဆါတနံၤအံၤဒၣ်လဲာ်န့ၣ်လီၤ. အဝဲ ပမၤလိဘၣ်လံနီၤ, တလၢၤဖိနုာ်လီၤဆူကီၢ်ပယီၤပူၤအဂ့ၢ်ဒုးကတၢၢ်ဝဲဖဲဖဲအံၤလီၤနီၤ. ခဲအံၤပတနံၤညါပမၤလိဘၣ်တၢ်ခံခါ ပယီၤနုာ်လီၤဆူကီၢ်ပယီၤပူၤ, တလၢၤနုာ်လီၤဆူကီၢ်ပယီၤပူၤ နီၤ. ခဲခဲအံၤန့ၣ်နီၤ ပကလဲၤမၤလိကဒီး ပကဖးဒုးနၢ်ဟူကဒီးလိာ်သးလၢအသီတခါ ပှၤရၢခၢၣ်ဖိအဂ့ၢ်နီၤ, ပှၤရၢခၢၣ်ဖိအဂ့ၢ် တၢ်လၢပှၤရၢခၢၣ်ဖိအဂ့ၢ်ဒုးကမၤသးဒ်လဲၣ်နီၤ, ပဒိကနၣ်စၢ်ကွၢ် ပှၤလၢအမၤလိဒီးခိၣ်နူာ်ဂံၢ်သ့ၣ်တဖၣ်ဒုး ကတိၢ်နီၣ်ဃာ်ဝဲလၢ အတၢ်မၤလိမၤဒိးပူၤကအိၣ်တနီၤ, တနီၤနီၤလၢခိၣ်နူာ်ဃၢသ့ၣ်န့ၣ် မၤလိဝံၤသးပ့ၤနီၣ်နီၤ, ဒီးမ့ၢ်ဝဲဒၣ်တၢ်တဲဒုးသ့ၣ်နီၣ်ထီၣ်က့ၤကဒီးလိာ်သးန့ၣ်လီၤ. ပှၤရၢခၢၣ်ဖိအဂ့ၢ်နီၤ, ပှၤရၢခၢၣ်ဖိတဖၣ်အံၤ ပကွၢ်ဆိကမိၣ်တၢ်ဂ့ၢ်လၢအဘၣ်ဃးဒီးစီၤပၤ အမံၤပၢတၢ်အါနံၣ်အါလါဒီး အစီၤပၤအိၣ်ပှဲၤဂၤပှဲၤဂၤအလီၢ်တအိၣ်ဘၣ်. ရၢခၢၣ်ရိမးကစၢၢ် ဒီးတူၢ်အသးလၢကီၢ်ရၢခၢၣ်ဒီးကီၢ်ပယီၤအဘၢၣ်စၢၤအဃိ, ရၢခၢၣ်အယၤစဝ့ၤတဘၣ်ဃးလိာ်အသးဒီးကီၢ်ပယီၤအယၤစဝ့ၤ အါန့ၢ်တၢ်ဂ့ၢ်ဘၣ်ဃးဒီးတၢ်ဒုးလိာ်အသးယၢ်ခီယၢ်ခီ ပူၤတဘျီတဖၣ်န့ၣ်ဘၣ်. ရၢခၢၣ်အကီၢ်န့ၣ် ယိၤလဲၤဒုးဝဲတဘျီလီၤ. ဖဲခးနး 1783 နံၣ်န့ၣ် ပယီၤစီၤပၤ ဘိတီၢ်ဖယါ လဲၤဒုးစ့ၢ်ကီးဝဲရၢခၢၣ်ကီၢ် မၤနၢၤဝဲဒီးက့ၤစိာ်ဝဲစီၤကီတမးအဂီၤ လၢအကိးဝဲအမံၤလၢ မဟါမူနံး လၢအအိၣ်ခဲအံၤလၢ ဝ့ၢ်မါဒလ့န့ၣ်လီၤ. ဒီးဖဲခးနး 1824 နံၣ်န့ၣ် ပှၤအဲကလံးဖိဒုးန့ၢ်ကီၢ်ရၢခၢၣ်လီၤ. ပှၤရၢခၢၣ်ဖိတဖၣ်အတၢ်ကတိၤန့ၣ် ဘူးဒီးပှၤပယီၤဖိအတၢ်ကတိၤဒီး စံးလီၤအသးလၢ ပှၤပယီၤဖိဒီးပာ်ကဖိအသးလၢအမ့ၢ်ပှၤဒိၣ်စိဒိၣ်ကမီၤလၢပယီၤအဖီခိၣ်လၢပျၢၤန့ၣ်လီၤ. စံးဝဲဒၣ်, ပမၤ အစ့ယခဲၣ်, ပမၤ အစ့ယခဲၣ်, ပယီၤတခီပာ်ကဲရၢခၢၣ်လၢအမ့ၢ်ပှၤကတိၤကြီကြီတၢ်ဒီးပှၤလီတၢ်အသ့ကတၢၢ်လီၤ. ကျဲကပိၤမ့ၢ်ညီလၢတၢ်လဲၤတၢ်က့ၤအဂီၢ်လၢ ခံနံၣ်ပှၤခံဖုအံၤ အတၢ်ပာ်လီၤဆီလိာ်အသးကလီၤမၢ်ကွံာ်ဝဲလီၤ. ဘၣ်ဆၣ်ဒီးပှၤရၢခၢၣ်ဖိန့ၣ် အသွံၣ်အါတက့ၢ်မ့ၢ်ပှၤကိလၤသူဖိဒီး ဘူးလိာ်အသးဒီး Bengal ဒိးန့ၢ်အဘူးလိာ်အသးဒီးကီၢ်ပယီၤပမၤလီၤ. Ethipirisen, ထံအအီပအံဒံယၤ, ဖဲ 1885 နံၣ် ဖဲကဘျံးပာ် 1720 န့ၣ် စံးဝဲ ရၢခၢၣ်အတၢ်စံၣ်စိၤတဲစိၤန့ၣ် ဖျါထီၣ်ဝဲလၢကီၢ်အိၣ်လၢကီၢ်ပယီၤအပူၤတဖၣ်န့ၣ် ပှၤကိးလးသူဖိအိၣ်လၢ ဘၣ်ယၤနသံၣ် အစီၤပၤဖိတဂၤဒုးကဲထီၣ်ဝ့ၢ်ဖဲသးတွဲလီၤ. ဒီးပှၤနုာ်လီၤကဒီးလၢခံတဖုန့ၣ် မ့ၢ်ပယီၤလၢအဟဲလၢမုၢ်ထီၣ်တခီလီၤ. နာ်သက့ တအိၣ်စံၣ်အိၣ်ကျၢၤဘၣ်, ဟဲဒုးကဒီးဝဲအသီတဘျီ, ဖဲတချုးခရံာ်နံၣ် 852 အပူၤဒီး စီၤကီတမးအတၢ်ဘါစးထီၣ်လၢကီၢ်အံၤအပူၤ ဖဲတချုးခရံာ်နံၣ် 852 နံၣ်အပူၤဒီး စီၤကီတမးအတၢ်ဘါစးထီၣ်လၢကီၢ်အံၤအပူၤ ဖဲခးနး 146 နံၣ်န့ၣ်လီၤ. ယိၤနုာ်လီၤဒုးန့ၢ်ကဒီးရၢခၢၣ်အကီၢ်ဖဲ ခးနး 970 နံၣ်ဒီးပၢဘၣ်ဝဲ 18 နံၣ်ညါလီၤ. ဝံၤဒီးပယီၤလၢ ပကၤတခီ မၤစၢၤပှၤရၢခၢၣ်ဖိလၢအမၤန့ၢ်က့ၤအကီၢ်လီၤ. ဖဲခးနး 1133 နံၣ် စီၤပၤကီလယၤထီၣ်နီ ဒီးစီၤပၤလၢ ဘဲကီပကိး ပကၤဒီးယူတရးသ့ၣ်တဖၣ် ဘၣ်အၢၣ်လီၤဝဲလၢရၢခၢၣ်အစီၤပၤဒိၣ်စိဒိၣ်ကမီၤလၢအဝဲသ့ၣ်အဖီခိၣ်လီၤ. ဖဲအံၤန့ၣ် ဒီပုၢ်ဝဲၢ်နီၤ ပဖးဒီးပနၢ်ဟူဘၣ်လီၤ အဝဲ ပှၤရၢခၢၣ်ဖိန့ၣ်လီၤဆူကီၢ်ပယီၤပူၤဂ့ၢ်ဒုးကတၢၢ်ဝဲလံနီၤ. ဖဲအံၤန့ၣ် ပမၤလိဘၣ်တၢ်တဘျုးခါညါ, ဘၣ်ဆၣ်သနာ်က့ဒီး ပကစးမၤလိလၢသီတခါဒီး ပှၤတလၢၤဒီးရၢခၢၣ်ကဲထီၣ်က့ၤပယီၤနီၤ. တုၤမ့ၢ်ပဖးဘၣ်ပယီၤတလၢၤဒီးရၢခၢၣ်အဂ့ၢ်ဒ်အဖျါလၢအဖီခိၣ်အသိးန့ၣ်, ပသ့ၣ်ညါဘၣ်လၢပှၤပယီၤတလၢၤဒီးရၢခၢၣ်န့ၣ် မ့ၢ်ဒၣ်ပှၤကိးလၤသူအစၢၤအသွဲၣ်လီၤ. အစၢၤအသွဲၣ်ခဲလၢာ်လီၤ. ဒီးအခါခဲအံၤ မ့ၢ်ပှၤသၢကလုာ်အံၤ ဒ်အထူအထံးဟဲလီၤစၢၤလၢကိးလၤသူအသိး ကဲထီၣ်က့ၤပှၤတကလုာ်ဃီဃၣ်ဃၣ် ဒ်ပစံးတၢ်အသိး ပှၤပယီၤဖိလီၤ. အဂ့ၢ်ဒ်အံၤ, ပှၤပယီၤဖိန့ၣ် မ့ၢ်ပှၤလၢအပၢတၢ်လၢခံကတၢၢ် တချုးကီၤလၤဝါဟဲပၢဒံးဘၣ်ကီၢ်ပယီၤတဘ့ၣ်အံၤန့ၣ်လီၤ. လီၤဆီဒၣ်တၢ် ပှၤတလၢၤဖိတဖၣ်န့ၣ် ကဲထီၣ်က့ၤဝဲပှၤပယီၤဖိဘူးအကလၢၤဃၣ်ဃၣ်ဒီး အခါခဲအံၤန့ၣ် ပထံၣ်ဘၣ်ဒၣ်စးကိးဖိဖဲသထူၣ်ဒီးမီလမၠဲၣ်တနီၤသရံၣ်အကီၢ်ပူၤန့ၣ်လီၤ. ခဲအံၤန့ၣ် ပမၤလိဘၣ်လံနီၤ, ပှၤတလၢၤဖိန့ၣ် ပှၤတလၢၤဖိဒီးရၢၢ်ခၢၣ်ကဲထီၣ်အဂ့ၢ်န့ၣ်ဒ်လဲၣ်နီၤ, တလၢၤအရၢၢ်ခၢၣ်န့ၣ် ဖဲအံၤန့ၣ် ပကလဲၤဒီးဆူညါ ခီဖျိပတၢ်ဆၢကတီၢ်အိၣ်ဒံးအခိၣ်ဃိနီၤ, ပကလဲၤဒီးဆူညါတစဲးဖိဒီးနီၤ ပှၤယိၤဖိတၢတဖုနုာ်လီၤဆူကီၢ်ပယီၤပူၤအဂ့ၢ်, ပှၤယိၤဖိတၢတဖုနုာ်လီၤဆူကီၢ်ပယီၤပူၤအဂ့ၢ်, ယိၤတဖၣ်န့ၣ် အထံအကီၢ်အိၣ်ဒၣ်ဝဲ, ဒီးအကီၢ်န့ၣ် စးဃုအသးဒီးကီၢ်ပယီၤလီၤ. ဒ်ပစံးတၢ်အသိး အိၣ်ဝဲလၢကီၢ်ပယီၤအကလံၤထံး, ကီၢ်ပယီၤအကလံၤစိးမုၢ်ထီၣ်တခီ ကိးဝဲတၢ်လီၢ်န့ၣ်လၢ နးခူအိၣ် လၢအအိၣ်ဖဲ ကီၢ်ယူဒၤ ကီၢ်ယူနးအကလံၤထံးမုၢ်နုာ်တခီလီၤ. အဝဲသ့ၣ်နုာ်လီၤဆူကီၢ်ပယီၤအပူၤ လိၤလိၤဆူမုၢ်နုာ်တခီအခါဖဲ ခါနၤ 1134 နံၣ်စးထီၣ်သီ, ဒ်သိးအကမၤလဲၢ်ထီၣ်အကီၢ်အဂီၢ်ဒီး အိၣ်ဝဲဆိးဝဲဖဲန့ၣ်တဘျုးတချုး ပှၤကညီနုာ်လီၤဒံးဘၣ်ဆူကီၢ်ပယီၤအပူၤန့ၣ်လီၤ. တၢ်လီၢ်လၢအဝဲသ့ၣ်နုာ်လီၤအိၣ်ဝဲန့ၣ် မ့ၢ်တၢ်အလီၢ်လၢ ပှၤကညီသးပှၢ်အိၣ်လၢကီၢ်စံၣ်အပူၤတဖၣ် ဟဲကွၢ်နီၣ်ပာ်စၢၤလၢ အကနုာ်လီၤအိၣ်ဝဲအဂီၢ်လီၤ. ဒီးဖဲပှၤကညီကတဲာ်ကတီၤအသးလၢအကဟးထီၣ်လၢ ကီၢ်စံၣ်အဖၢမုၢ်ဒီး တချုးအနုာ်လီၤဒံးဘၣ်တၢ်အလီၢ်န့ၣ် ယိၤတဖၣ်နုာ်လီၤအိၣ်ဝဲလီၤ. တၢ်လီၢ်လၢယိၤနုာ်လီၤအိၣ်ဝဲန့ၣ် ကိးဝဲလၢ စွ့လံ အိၣ်လၢ ကီၢ်မိကူးအပူၤန့ၣ်လီၤ. အဝဲအံၤမ့ၢ်ယိၤနုာ်လီၤကီၢ်ပယီၤအခီၣ်ထံးတဘျီလီၤ. တုၤပှၤကညီတဖၣ်ဟးထီၣ်လၢကီၢ်စံၣ်အပူၤဒီး နုာ်လီၤဆူကီၢ်ပယီၤအပူၤန့ၣ် ထံၣ်ဝဲလၢယိၤတဖၣ်နုာ်လီၤအိၣ်န့ၢ်လံ အတၢ်လီၢ်လၢအဝဲသ့ၣ်ကွၢ်နီၣ်ကွၢ်ဃါဝဲန့ၣ် ဒီးအသးဆါ ယိၤတဖၣ်ဒီး ဆိၣ်တီဝဲဒ်အံၤ, နအိၣ်ဘၣ်လၢကီၢ်အစၢၢ် သဒၣ်သၣ်လီၤဘၣ်နချၢနီၤ. အခီပညီမ့ၢ်ဝဲ ယိၤအိၣ်လၢကီၢ်အဘၢၣ်စၢၤ တ့ၢ်ဒီးပှၤအိၣ်ဝးတရံးအီၤတဖၣ် ကမၤနၢၤမၤဃၣ်အီၤလီၤ. ဝံၤဒီးဖဲခါနၤ 1134 နံၣ်ဒီး ဖဲ 1122 နံၣ်အဘၢၣ်စၢၤန့ၣ် ပှၤကညီလၢအကဟဲက့ၤလီၤလၢကီၢ်စံၣ်လၢယိၤအလီၢ်ခံတဖၣ်န့ၣ် အကျါတနီၤနီၤ သုးလီၤအသးဆူ ဃဲဝါကျိ ခဲအံၤပကိးလၢ ပျ့ၣ်ကျိအဖီလာ်ဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲတၢ်လီၢ်တပူၤကိးဝဲလၢ တကီဒီးမလဲၣ်န့ၣ်လီၤ. ဒီးအဂၤတဖၣ် ခီဃီၤဝဲဆူဃဲဝါကျိမုၢ်နုာ်တခီ ထီၣ်ဆူ ဆါတွ့ထံကျိဒီး ပာ်လီၤအတၢ်အိၣ်တၢ်ဆိးဖဲယိၤတဖၣ်အတၢ်အိၣ်တၢ်ဆိးအလီၢ်အဖီလာ်န့ၣ်လီၤ. ပှၤကညီဒီးယိၤတဖၣ်အိၣ်ဘူးအိၣ်တံၢ်လိာ်အသးဖးယံာ်လၢအနံၣ် 2700 တုၤလၢ 1122 နံၣ် နံၣ်ဝံၤအလီၢ်ခံန့ၣ် ကိလၤသူတဖၣ်ဟဲခီဃီၤကီၢ်အါစံၣ်ဒီး နုာ်လီၤဆူကီၢ်ပယီၤအပူၤဖဲခးနး 850 ဒီးပာ်လီၤအတၢ်အိၣ်တၢ်ဆိးအလီၢ်ဖဲ ယိၤဒီးပှၤကညီအကစူးကတ့ၢ်ဒီး တုၤမ့ၢ်အအိၣ်ယံာ်ယံာ်ဒီး ထီၣ်ဖိန့ၢ်မါလၢယိၤဒီး ဂုၤထီၣ်ပသီထီၣ်ဝဲဒီးအဖိတဖၣ် ကဲထီၣ်လၢကိၤလၤသူဒီးယိၤထီၣ်ခိ ဒီးမၤပနံာ်တၢ်ကၤအတၢ်ဖံးတၢ်မၤ ပှ့ၤတၢ်ဆါတၢ်ဒီးတုၤအအိၣ်ယံာ်ဒီး ဒ်အတၢ်နၢ်ပၢၢ်အါန့ၢ်ယိၤဒီးပှၤကညီတဖၣ်အသိး စူးဖှိၣ်ရိဖှိၣ်အသးဒီးဒုးကဲထီၣ်အခူအဝ့ၢ်ဒီးအခိၣ်အနၢ်ဒီးပှၤအိၣ်ဒိၣ်စိဒိၣ်ကမီၤလၢယိၤဒီးပှၤကညီအဖီခိၣ်ဒီးယိၤဒီးပှၤကညီအဝ့ၢ်သ့ၣ်တဖၣ်ကဲထီၣ်က့ၤလၢအဝဲသ့ၣ်အခူအဝ့ၢ်လီၤ. ကိလၤသူဒီးယိၤထီၣ်ဖိကးပြါတဖၣ်အံၤ လၢခံက့ၤကိးလီၤအသးလၢ မရၤမး မ့တမ့ၢ် ပ ပမၤလၢပကိးအီၤလၢပယီၤဒီးအစၢၤအသွဲၣ်မ့ၢ်ဝဲ ပယီၤဖိလၢမုၢ်မဆါတနံၤအံၤတဖၣ်လီၤ. မၤကဒီးတုၤတၢ်ပူထီၣ်လီထီၣ်ဖးဒိၣ်, ဒီးတၢ်တၢထီၣ်တၢလီၤအိၣ်ထီၣ်ဝဲလၢကီၢ်စံၣ်ကလံၤထံးအခါန့ၣ်, ဒ်ပစံးတၢ်အသိး ဖဲခးနးတကယၤစးထီၣ်သီအခါန့ၣ်, ပယီၤအုၣ်သးလၢအမ့ၢ်ဖဲခးနး700န့ၣ် ပှၤစံၣ်စိၤဖိတဖၣ် နီၣ်ထီၣ်ကွံာ်အီၤအဃိ ဘၣ်ဟးအိၣ်ဖဲလၢကီၢ်စံၣ် နးဆၣ်အိၣ် ဒီးနုာ်လီၤဆူကီၢ်ပယီၤအပူၤခံဘျီတဘျီဒီး ဒုးကဲထီၣ်အတၢ်အိၣ်တၢ်ဆိးအလီၢ်ဖဲန့ၣ် လံာ်ထံကျိအကပၤခိၣ် အိၣ်ဘူးဒီးဝ့ၢ်တကီဖဲကီၢ်စံၣ်အကလံၤမုၢ်နုာ်တခီန့ၣ်လီၤ. မုၢ်နုာ်တခီန့ၣ်လီၤ. အခါဖဲန့ၣ် တကီန့ၣ် မ့ၢ်ကီးလးသူလၢအဒိးကိးလီၤအသးလၢ ပယီၤတဖၣ်အဝ့ၢ်ဒီး ယိၤအထံအကီၢ်, ဒီးတကီန့ၣ် ဘၣ်တၢ်ပၢက့ၤအီၤလၢကိးလးသူလီၤ. ပှၤယိၤဖိတဖၣ်အံၤ ဒ်သိးအထံအကီၢ်ဒီးအတၢ်အိၣ်တၢ်ဆိးကဒိၣ်ထီၣ်လဲၢ်ထီၣ်အဂီၢ်န့ၣ် အဆိကတၢၢ်ဖဲခးနးတကယၤစးထီၣ်သီအခါန့ၣ် ဒုးလိာ်အသးဒီးပယီၤဒီး မၤနၢၤဝဲအဃိ မၤဟးဂီၤကွံာ်ပယီၤအတၢ်ပၢတၢ်ပြးလၢကီၢ်တကီဒီး မၤလီၤပြံလီၤပြါကွံာ်ဝ့ၢ်ကီး ဝ့ၢ်စ့ၢ်ကီးဝဲပယီၤအခိၣ်အနၢ်ပၢထံပၢကီၢ်လၢအမ့ၢ်ကီးလးသူ လၢအမ့ၢ်ကီးလး အမ့ၢ်ကီးလးသူဖိတဖၣ်န့ၣ်လီၤ. ဝံသးစူၤ ဖးလံာ်မ့ၢ်တဘျံးတဆီဘၣ်နီၤ. ပယီၤတဖၣ်အသးတမံအဃိ ဒုးလိာ်အသးဒီးယိၤတဘျီဘျီ တုၤလီၤဒၣ်လဲာ်လၢခရံာ်အနံၣ်ယဲၢ်ကယၤဒီးဃုကယၤအပူၤန့ၣ်လီၤ. ဘၣ်ဆၣ်ဒီးဒုးဝဲတနၢၤဘၣ်. အခိၣ်တလိာ်ယိၤတဖၣ် အတၢ်အိၣ်တၢ်ဆိးလၢ စွ့ၤလံကျိအတၢ်ပၢၤခိၣ်န့ၣ် ကဲထီၣ်ထံကီၢ် အဂၢၢ်အကျၢၤလၢအဝဲသ့ၣ်အဂီၢ်လီၤ. ဒီးမၤလဲၢ်ထီၣ်အထံအကီၢ် ပှီၢ်ပှီၢ်ဒီးကိးကပၤဒဲးဒ်ပစံးတၢ်အသိး ပှၤလၢကလံၤစိးတခီန့ၣ် ဆူဃဲဝါကျိအတၢ်ပၢၤခိၣ်လၢထးတခီလၢကလံၤစိးမုၢ်နုာ်တခီန့ၣ် ဆူကီၢ်အစးလၢမုၢ်နုာ်တခီန့ၣ် ဆူထံကျိဆံတွ့ၤအတၢ်ပၢၤခိၣ်ဒီးလၢကလံၤထံးဒီးကလံၤထံးမုၢ်ထီၣ်တခီန့ၣ် ဆူယိၤအကီၢ်လၢအအိၣ်ခဲအံၤန့ၣ်လီၤ. ယိၤတဖၣ်အံၤ ဒုးကဲထီၣ်အဘီအမုၢ်ဖးဒိၣ်ဒ်အဖျါလၢအဖီခိၣ်အသိး, ဒီးဒုးအိၣ်ထီၣ်အဝ့ၢ်မိၢ်ပှၢ်ဖဲစွ့လံအတၢ်ပၢၤခိၣ်ဖဲခရံာ်အနံၣ်တကထိယဲၢ်ကယၤ, ဝံသးစူၤ, 157 နံၣ်န့ၣ်လီၤ. ဒီးကိးဝဲအကီၢ်န့ၣ် အမံၤလၢ မီၣ်မ့တမ့ၢ်ပီၣ်န့ၣ်လီၤ. တၢ်လီၢ်အံၤခဲအံၤအခါမ့ၢ်ဝဲ ကီၢ်ဘၣ်မီၣ် မိၢ်ကူ ကသးဒီးမံၤကၠံနါတဖၣ်လီၤ. အဝဲသ့ၣ်အိၣ်ဝဲဖဲန့ၣ်အနံၣ်တဘျုးကယၤလံ. တဘျုးကယၤလံ. တဘျုးကယၤဝံၤအလီၢ်ခံ ပယီၤအစီၤပၤအလီဖယါမၤနၢၤအီၤလၢတၢ်ဒုးအပူၤဖဲခးနး 1755 န့ၣ်လီၤ. မ့ၢ်နာ်သက့ဒ်န့ၣ်ဒီး ယိၤအဘီအမုၢ်တဟးဂီၤခဲလၢာ်ဘၣ်. မ့မ့ၢ်အိၣ်ဒံးဒၣ်ဝဲတနီၤတုၤခဲအံၤ ဖဲကီၢ်ပယီၤအမုၢ်ထီၣ်ဒီး ကီၢ်ယူနါအကလံၤထံးတခီန့ၣ်လီၤ. အဝဲသ့ၣ်အိၣ်ဝဲဒီးအခိၣ်အနၢ်ဒၣ်ဝဲ, ဒီးကိးဝဲလၢစီၤကၣ်, လၢပှၤကညီတခီမ့ၢ်စီၤပၤဒီးစီၤကီတမး လၢအပၢအဆှၢအပှၤကလုာ်ဒၣ်ဝဲန့ၣ်လီၤ. မီကီ, မိၢ်ကီ, မိၢ်နဲ, မိၢ်ညါ, မိၢ်ညံၣ်, ဒီးမိၢ်ကူးတဖၣ်မ့ၢ်ယိၤအဝ့ၢ်ဒီး တၢ်လီၢ်တဖၣ်အံၤ အိၣ်ဒံးတုၤမုၢ်မဆါတနံၤအံၤ, ဒီးဝ့ၢ်တဖၣ်အံၤ အမံၤဘၣ်တၢ်ကိးလီၤတဲာ်အီၤတုၤမုၢ်မဆါတနံၤအံၤလီၤ. ယိၤတဖၣ်အံၤ အထံအကီၢ်အဘီအမုၢ် အိၣ်ဒံးတုၤခဲအံၤလီၤ. ပမ့ၢ်ကွၢ်ကီၢ်ပယီၤအဟီၣ်ခိၣ်ဂီၤန့ၣ် ပကထံၣ်ဘၣ်လၢ အအိၣ်လၢကီၢ်ပယီၤအကလံၤစိးမုၢ်ထီၣ်တခီဒီး ကိးဝဲလၢ ယိၤအကီၢ်ထးခီဒီး ယိၤအကီၢ်လၤခီလီၤ. တၢ်ဂ့ၢ်လၢတၢ်အုၣ်အသးဘၣ်ဃးဒီးယိၤအတၢ်သုးအသးလၢကီၢ်ဆံၣ်ဆူကီၢ်ပယီၤန့ၣ် ဖျါစ့ၢ်ကီးဝဲလၢကီၢ်အ့ဒံယါအဖးဖီမုၢ်အလံၤကွဲးအပူၤဖဲ 1911 နံၣ် အကတြူၢ်ခွံ အဘ့ၣ်တၢ ကဘျံးပၤခံကယၤယဲၢ်ဆံယဲၢ်လီၤ. အဝဲအံၤနီၤ ပကသ့ၣ်ညါဘၣ်ဝဲဒၣ် လၢအမ့ၢ်ဝဲဒၣ် ပှၤယိၤဖိတဖၣ်နုာ်လီၤဆူကီၢ်ပယီၤပူၤအဂ့ၢ်နီၤ ပမ့ၢ်ကွၢ်လၢကီၢ်ပယီၤန့ၣ်နီၤ အဝဲ ပှၤကိးဝဲဒၣ် အိၣ်ဒီးအဝဲ ယိၤဒိၣ်အိၣ်တကလုာ်က့ၤနီၤ ဖဲန့ၣ် ပှၤသ့ၣ်တဖၣ်န့ၣ်တဲယိၤဘၣ်နီၤ ဘၣ်မ့ၢ်ဒၣ်ဆိကမိၣ်ဒ်လံာ်တဲပၠးဝဲအံၤအသိးလီၤနီၤ မ့တမ့ၢ်ဒ်လံာ်တဲပၠးအသိးဘၣ်ဒီး ပတနၢ်ပၢၢ်က့ၤဘၣ်နီၤ အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီပုၢ်ဝဲၢ်သ့ၣ်ဧၢနီၤ တၢ်ဂ့ၢ်တၢ်ကျိၤအဝဲဒုး ပသ့ၣ်ညါဘၣ်လံဖဲအံၤန့ၣ်နီၤ ပကဖးဒိကနၣ်ဆူညါတစဲးဖိဒီး ပှၤယိၤဖိခံဖုတဖုနုာ်လီၤဆူကီၢ်ယူတရးနီၤ ပှၤယိၤဖိခံဖုတဖုနုာ်လီၤဆူကီၢ်ယူတရး ပှၤကညီတဖၣ်ဟးထီၣ်လၢတရူးကီၢ်ဒီး သုးလီၤအသးဆူကလံၤထံးတခီ တတီၤဘၣ်တတီၤ တုၤလီၤလၢပီၣ်လဲၣ်နံၤ ခဲအံၤ ကီၢ်ကဲဘိဒံယါဒီးကီၢ်အဲၣ်နၣ်လီၤ. ပှၤကညီသုးလီၤအသးစးနံၣ်ဝံၤအလီၢ်ခံ ယိၤအဒူၣ်အထၢအိၣ်လၢကီၢ်စံၣ်ပူၤတဖၣ် သုးလီၤစ့ၢ်ကီးအသးလၢကျဲတဘိဃီ ယီၢ်ပှၤကညီအခီၣ်လီၢ် တုၤလီၤစ့ၢ်ကီးလၢ ကီၢ်ကဲဘိဒံယါဒီးကီၢ်အဲၣ်နၣ်လီၤ. ယိၤအဒူၣ်အထၢလၢအသုးလီၤအသးတဘျီအံၤန့ၣ် မ့ၢ်ဝဲ ခမၢၣ်အဒူၣ်, လီအဒူၣ်, ဒီးကၠီၣ်တဲၣ်အဒူၣ်လီၤ. ပှၤကမၢၣ်ဖိဟဲက့ၤလီၤလၢအဆိကတၢၢ် ဝံၤပှၤလီဖိ ဝံၤကဒီးပှၤကၠီၣ်တဲၣ်ဖိလီၤ. တိၢ်နီၣ်ခမၢၣ်အဒူၣ် ဒီးကၠီၣ်တဲၣ်အဒူၣ်လီၤ. ပှၤကမၢၣ်ဖိဟဲက့ၤလီၤလၢအဆိကတၢၢ်ဝံၤ ပှၤလီဖိဝံၤကဒီးပှၤကၠီၣ်တဲၣ်ဖိလီၤ. တိၢ်နီၣ်ခမၢၣ်အဒူၣ်န့ၣ် ပှၤကညီကိးစ့ၢ်ကီးလၢခမူလီၤ. မ့မ့ၢ်လါအိၣ်အဒူၣ်န့ၣ် ကိးဝဲလၢလီ, ဒီးထဲအဲၣ်အဒူၣ်န့ၣ် ကိးဝဲလၢကၠီၣ်တဲၣ်လီၤ. ခမၢၣ်အဒူၣ်ဟဲက့ၤလီၤလၢအဆိကတၢၢ်ဒီး အိၣ်ဘူးအိၣ်တံၢ်ဒီးရ့လိာ်အသးဒီးပှၤကညီအဃိ, ပထံၣ်ဘၣ်လၢပယီၤတလၢာ်ဒီး အဲကလံးအလံာ်တၢ်စံၣ်စိၤတဲစိၤအပူၤန့ၣ် ကွဲးဝဲလၢ မိၢ်ခမၢၣ်, ဒီးပှၤလၢအတသ့ၣ်ညါဘၣ်တဖၣ်န့ၣ် နၢ်ပၢၢ်ကမၣ်ဝဲလၢအမ့ၢ်ပှၤတကလုာ်ဃီလီၤ. မိၢ်န့ၣ် မ့ၢ်မိၢ်ထံးလၢအမ့ၢ်ပှၤကညီအဒူၣ်တဒူၣ်ဒီး ခမၢၣ်န့ၣ် မ့ၢ်ယိၤအဒူၣ်တဒူၣ်လီၤ. ခဲအံၤ ခမၢၣ်တဖၣ်အိၣ်ဖဲ ကဲဘိဒံယါဒီး အဲၣ်နၣ်ဒီးလီတဖၣ်အိၣ်ဖဲယူတရၣ် ကီၢ်ပူၤကလံၤထံးတကပၤဒီး ထဲန့ၣ် မ့ၢ်ပှၤယူတရၣ်ဖိလၢအအိၣ်လၢကီၢ်ယူတရၣ်အပူၤခဲအံၤန့ၣ်လီၤ. ခဲအံၤန့ၣ် ဒီပုၢ်ဝဲၢ်သ့ၣ်ဧၢ, ပဖးဝဲဒၣ်ခဲဒုး ပသ့ၣ်ညါဘၣ်လီၤနီၤ. ပှၤယိၤဖိခံဒူၣ်တဒူၣ် နုာ်လီၤဆူကီၢ်ပယီၤ ဆူကီၢ်ယူတရၣ် အဝဲန့ၣ်ဒုး ပသ့ၣ်ညါဘၣ်လီၤနီၤ. ပမၤလိဘၣ်က့ၤတၢ်စံၣ်စိၤတဲစိၤသ့ၣ်တဖၣ်အံၤ ပဖးဒီးပသ့ၣ်ညါနၢ်ဟူဘၣ်က့ၤ အခိၣ်ဃိန့ၣ် မ့ၢ်ဝဲဒၣ် တၢ်ဃုသ့ၣ်ညါမၤလိက့ၤတၢ်စံၣ်စိၤတဲစိၤလၢအပူၤကွံာ်သ့ၣ်တဖၣ်စ့ၢ်ကီးလီၤ. ယဲ လံာ်တဘ့ၣ်ဒ်အမ့ၢ်ဝဲဒၣ်လံာ်တဘ့ၣ်အသိးတဘျီန့ၣ်ဒုး ယမၤလိဘၣ်စ့ၢ်ကီး ယအၢၣ်လီၤသုလိၤလိၤလၢအမျးကယၤပှဲၤပှဲၤလီၤ. ဘၣ်ဆၣ်ဒီး ယံာ်ထီၣ်ယံာ်ထီၣ်ဘျီဒုး ယသးပ့ၤနီၣ်ဝံၤက့ၤနီၤ. ခဲအံၤဘျီဒုး တုၤလၢ ယက့ၤဖးဘၣ်က့ၤခဲအံၤတဘျီလီၤဒုး အဝဲယဖး နီၢ်ကစၢ်သ့ၣ်နီၣ်က့ၤ ဒီးသုဝဲစ့ၢ်ကီးသုဒိကနၣ်ဒီးသုနၢ်ဟူဘၣ်က့ၤနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီပုၢ်ဝဲၢ်သ့ၣ်ဧၢ, အဝဲမ့ၢ်ပမၤလိဘၣ်က့ၤ ပှၤအိၣ်လၢကီၢ်ပယီၤပူၤအဒူၣ်အထၢသ့ၣ်တဖၣ် မ့ၢ်ပှၤသ့ၣ်တဖၣ်ဟဲကဲထီၣ်အသးဒ်လဲၣ်, မ့ၢ်ပှၤသ့ၣ်တဖၣ်အိၣ်စးထီၣ်ဖဲလဲၣ်နီၤ. အဃိတဘျီတခီၣ်န့ၣ် အဝဲပှၤကိးဝဲလါအိၣ်လါအိၣ်န့ၣ် လၢယအိၣ်ကၠိခါမး ယတနၢ်ဟူဘၣ်ဘၣ်နီၤ. အဝဲဘၣ်ပနၢ်ဟူဘၣ်ခဲဒီးပှၤကိးဝဲဒၣ် Thai ကၠီၣ်တဲၣ်နီၤ. ပှၤတဒူၣ်ဒုး ပနၢ်ဟူဘၣ်တၢ်ပအိၣ်ဖဲကၠီၣ်တဲၣ်ကီၢ်နီၤ. ယအဲၣ်ဒိးတဲယၤန့ၣ်မ့ၢ်နီၤ. အခိၣ်ဃိန့ၣ် ခဲအံၤန့ၣ်နီၤ လီအိၣ်ဒီးကၠီၣ်တဲၣ်န့ၣ် တဒ်သိးလိာ်အသးဒံးဘၣ်နီၤ, ဒီးမိၢ်သ့ၣ်စ့ၢ်ကီးတဒ်သိးလိာ်အသးဒံးဘၣ်နီၤ. အခိၣ်ဃိန့ၣ် ခဲအံၤဒီး ပဖးဒီးပနၢ်ဟူဘၣ် ဒီးပသ့ၣ်ညါအါထီၣ်ဘၣ်က့ၤနီၤ, ဆူမဲာ်ညါစ့ၢ်ကီးဒီး ပအဲၣ်ဒိးလၢ ပကမၤလိအါထီၣ်ဘၣ်က့ၤစ့ၢ်ကီးဒီးဆူညါစ့ၢ်ကီးန့ၣ်လီၤနီၤ. အဃိန့ၣ်ဒီး ခဲအံၤဒီး ပကပာ်ကတီၢ်ဆိဘၣ်စဲးပှဲၤပှဲၤအံၤလီၤနီၤ. ပအဲၣ်ဒိးတဲလၢပကတဲဆိဘၣ်ကဲတဟါတစဲးဟါစဲးယါအံၤနီၤ, ပမ့ၢ်တဲအါဒီးပမၤတပ့ၢ်အါက့ၢ်ဘၣ်နီၤ, ယအဲၣ်ဒိးတဲနီၤ, အခိၣ်ဃိန့ၣ်ဒီး တဘၣ်အံးထွဲကွၢ်ထွဲဒီးဖိဒီးလံၤသ့ၣ်အိၣ်က့ၤနီၤ, နၢ်ပၢၢ်လိာ်သးယါနီၤ, အခိၣ်ဃိန့ၣ်ဒီး ပဆူမဲာ်ညါတကတီၢ်ဒီးဘၣ် ပကမၤလိဘၣ်ဃ့ဃာ်ဝဲဒၣ်ကီၢ်ပယီၤအဆၢနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အဝဲမ်ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤဒီပုၢ်ဒီဝဲၢ်ကိးဂၤဒဲး, ဒီးလံာ်ဖိလၢဖိလၢယဖးဒီးဒုးနၢ်ပၢၢ်သု, ဒုးနၢ်ဟူဘၣ်သုအံၤန့ၣ် မ့ၢ်ဝဲဒၣ်ဒ်သိးယသးအိၣ်နီၤလီၤခီလီၤက့ၤ ယလံာ်တၢ်စံၣ်စိၤတဲစိၤတဘ့ၣ်အံၤအဂ့ၢ်အကျိၤလီၤနီၤ, အခိၣ်ဃိန့ၣ်ဒီး သုဖးဒီးသုဒိကနၣ် အဝဲဒ်သုဒိကနၣ် သုဒိကနၣ်ဃဲးဃဲးဃဲး, ဒီးသုကဒိးန့ၢ်ဘၣ်တၢ်တမံၤမံၤလီၤနီၤ, အခိၣ်ဃိန့ၣ်ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အခိၣ်ဃိန့ၣ်ဒီး ပကဆၢဂ့ၤဆၢဝါက့ၤလိာ်သးလၢနံၣ်သီလါသီမး အဝဲ နံၣ်ထီၣ်သီကဲစိးန့ၢ်သုတၢ်သူၣ်ခုသးခုန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.